ဂီၤလၢအဂ့ၤ ဟါလၢအဂ့ၤ နံၤလၢနၤလၢခဲလၢာ်နီၤ ဒီပုၢ်ဒီဝဲၢ်ပှၤကညီဖိနီၤ အိၣ်ဃူအိၣ်ဖိးအဲၣ်လၢကူလၢသးနီၤ ဒိၣ်ဒိၣ်ဆံးဆံး အိၣ်ယံၤဘိးနီၤ မၤန့ၢ်အီၤကဲ သူၣ်ဖှံသးညီ ပူၤဒုၣ်ပူၤဒါ နဒုၣ်နဒါခဲလၢာ်နီၤ. အီ ဆူလၢ်စဲးကိးဂၤဒဲး ဖျိးဖျိးဖိန့ၣ် ဒိၣ်ဒိၣ်ဘ့ၣ်ဘ့ၣ်န့ၣ် အီ ယအဲၣ်ဘီၣ်အဲၣ်ကူလၢသးအိၣ်ခိးခီကိးဂၤဒဲးစဲးန့ၣ် ဒီပုၢ်ဒီဝဲၢ်သ့ၣ်တဖၣ်နီၤ တနံၤဒုးခီ 28 သီလံနီၤ 9 လါ 2025 မးနီၤ. တၢ်ကစီၣ်ဒုးလီၤတိၢ်လီၤဆီအဂၤဒိၣ်ဘၣ် အိၣ်ဒၣ်ဖုၣ်ကိာ်ဖိလၢအဲၣ်ဒိးတဲပၠးသုတၢ်ဂ့ၢ်တၢ်ကျိၤတခါလၢထံၣ်လၢ လံာ်ပရၢဖိတဘ့ၣ်မးနီၤ ဟးထီၣ်ဝဲဒၣ် ဖဲမနၤဂၤ ယသုးခိၣ်ကျၢၢ်ကိးယၤဖိအံၤ တဲဝဲဒၣ်လၢ လံာ်ဟးထီၣ်တဘ့ၣ်မး တဲဝဲဒၣ်လၢဘၣ်ဃးလၢ ပှၤဆဲးထိးလီၤသးမံၤမးနီၤ တဲဝဲဒၣ်တၢ်ခါန့ၣ် တဲရှဲလၢကမျၢၢ် ဒ်သိးလၢသုတထံၣ်ကမၣ်တဂ့ၤ တဲဝဲနီၤ. သုးခိၣ်ကျၢၢ်ဒုး တသ့ၣ်ညါတၢ်နီတမံၤဘၣ် လံာ်တဘ့ၣ်န့ၣ်ဒုးန့ၣ် အဝဲအဂ့ၢ်အကျိၤဒ်လာ်ဒုးအိၣ်ဒၣ်လၢ ဒ်သိးလၢပှၤကဆီၣ်ထွဲမၤစၢၤဝဲဒၣ် သုးမီၤစိရိၤမ့ၢ်အီၤလဲၣ် တၢ်ဃုထၢမဲ အဂံၢ်ဘါကဆူၣ်ထီၣ်အဂီၢ် ခီပညီဖျါလီၤဂာ်လၢသုးခိၣ်ကျၢၢ်နဒါန့ၣ် ဟ့ၣ်ဂံၢ်ဘါ အဝဲမ့ၢ်အီၤလဲၣ် ပိၢ်စၢ်ဒ်န့ၣ်မးနီၤ. ဒီးအတၢ်မၤသကိးအိၣ်ဒ်န့ၣ်အသိး ဘၣ်ဆၣ်နာ်က့ လံာ်တဘ့ၣ်တမ့ၢ်လၢတၢ်မ့ၢ်တၢ်တီနီၤ မ့ၢ်ဒၣ်လံာ်လၢအတူၢ်အယီၤနီၤ လံာ်အတူၢ် ဒီးဒ်န့ၣ် အလူၤကိးတအိၣ်တၢ်အိၣ်နီတမံၤဘၣ်မးနီၤ. ဒီးပှၤဆဲးလီၤမံၤဒီးပှၤဟံးန့ၢ်လၢသုးခိၣ်ကျၢၢ်နဒါအဝဲဒၣ်အ signature အ signature ဒ်န့ၣ်မးနီၤ. အဃိန့ၣ် ယဆိကမိၣ်လၢထံဖိကီၢ်ဖိကမျၢၢ် ကသ့ၣ်ညါဝဲလီၤမးနီၤ. ပ KTLA သုးမုၢ်ဒိၣ် သုးခိၣ်ကျၢၢ်နဒါလၢကဆီၣ်ထွဲမ့ၢ်အီၤလဲၣ် တၢ်လဲၤတၢ်က့ၤတၢ်ဖံးတၢ်မၤဒုး တဘၣ်ဃူဘၣ်ဃးဒီးအီၤဘၣ်နီၤ. လၢကဟ့ၣ်ဂံၢ်ဘါနာ်က့ တနၢ်ဒၣ်ခီပညီတအိၣ်ဘၣ်မးနီၤ အလီၢ်အိၣ်ဒ်ယမၤမ့ၢ်နီၤ ဆိကမိၣ်သးထံဖိကီၢ်ဖိကမျၢၢ်ကသ့ၣ်ညါဝဲလီၤ. ခဲခဲဒုးပှၤလၢသူဝဲဒၣ် Facebook ကီၢ်သ့ၣ်တဖၣ်အိၣ်အါမံၤအါမံၤအါဂၤမးနီၤ ဒီးကဖိးလီၤကတဲလီၤဝဲဒီးကပာ်ဖျါထီၣ်ဝဲကအိၣ်ကလုာ်ကလုာ်နီၤ. အဃိန့ၣ်ဒီး မ့တမ့ၢ်တၢ်မ့ၢ်တၢ်တီဒီး သုသ့ၣ်ညါလီၤမးနီၤ အမ့ၢ်ဧါတမ့ၢ်ဧါန့ၣ် သုပဲာ်ထံနီၤဖးဘၣ်လီၤမး ယအဲၣ်ဒိးတဲမးနီၤ. အဃိန့ၣ် လံာ်ပရၢဖိတဘ့ၣ်အဂ့ၢ်အကျိၤအီၤဒုးန့ၣ် ကၢ်သိးယတဲမုၢ်ကၢၢ်သိးလီၤမးနီၤ ဒ်သိးလၢ ပှၤကထံၣ်ကမၣ်သုးခိၣ်ကျၢၢ်လၢဟ့ၣ်ဂံၢ်ဘါ ပယီၤသုးမ့ၢ်အီၤလဲၣ် တၢ်ဟူးတၢ်ဂဲၤဒ်လဲၣ်ဒ်လဲၣ် ဖျါလၢမၤသကိးတၢ် အဒိ ဒ်သိးလၢထံဖိကီၢ်ဖိကမျၢၢ်တနီၤမ့ၢ်တနၢ်ပၢၢ်ဒီးကထံၣ်ကမၣ် သုးခိၣ်ကျၢၢ်နဒါလၢ ဆံးထၢၣ်ဃုာ်ဒီးမ့ၢ်အီၤလဲၣ် အဲၣ်ဒိးတဲဒ်န့ၣ်မးနီၤ. အဃိန့ၣ်ဒီး တၢ်သ့ၣ်တဖၣ်တမ့ၢ်တၢ်မ့ၢ်တၢ်တီဘၣ်နီၤ လံာ်ဖိလဲၢ်ဖိတမံၤတမံၤမ့ၢ်ဟးထီၣ်နီၤ သုမ့ၢ်ထံၣ်သုမ့ၢ်တနၢ်ပၢၢ်ဒီး သံကွၢ်သုဒီးလိာ်သးနီၤ. ယသံကွၢ်ယၤသ့နီၤ ယကသံကွၢ်န့ၢ်က့ၤသု အဃိန့ၣ်ဒီး လံာ်ဘ့ၣ်မးယတသ့ၣ်ညါနီတမံၤဘၣ်နီၤ ခီဖျိသုးခိၣ်ကျၢၢ်ကိးယၤဖိမနုၤလၢအဝဲဒၣ်တဲပၠးအဃိန့ၣ်ဒီး ယတဲရှဲလၢထံဖိကီၢ်ဖိကမျၢၢ်နီၤ ဒ်သိးသုကနၢ်ပၢၢ်နီၤ. လံာ်တဘ့ၣ်တမ့ၢ်တၢ်မ့ၢ်တၢ်တီဘၣ်နီၤ မ့ၢ်ဒၣ်လၢအတူၢ်အယီၤပှၤလၢ တ့ထီၣ် အဝဲ Facebook account fake နီၤ အပတုာ်သ့ၣ်တဖၣ်န့ၣ်သူဝဲ သုးခိၣ်ကျၢၢ် signature ထီလီၤဝဲ edit ထီၣ်ဝဲကွဲးလီၤဝဲနီၤ. အဝဲန့ၣ်ဒုး တမ့ၢ်တၢ်မ့ၢ်တၢ်တီဘၣ်နီၤ ယအဲၣ်ဒိးတဲမးနီၤ. အဝဲန့ၣ်ဒုးန့ၣ် တမ့ၢ်သုးခိၣ်ကျၢၢ် အဝဲအနီၢ်ကစၢ်ဆဲးထိးလီၤမံၤနီတမံၤဘၣ်နီၤ ဆၢမုၢ်လၢ်လၢသုကသ့ၣ်ညါမးနီၤ. အဂၤတခါန့ၣ် တၢ်ကစီၣ်လၢ သုးက့လွံၢ်ကဒီးနီၤ ပကလဲၤတစဲးဖိ တၢ်ကစီၣ်ခဲလၢသုးက့လွံၢ်န့ၣ် ဖဲမဟါကတနံၤ ဒိးန့ၢ်ဘၣ်တၢ်ကစီၣ်န့ၣ် ပသ့ၣ်ညါဘၣ်လၢ သုးရ့ၣ် 10 နီၤ သုးဒ့ 2 နီၤ တၢ်လၢသုးဒ့ 2 သုးရ့ၣ် 10 သုးဒ့ 2 န့ၣ် လၢပူၤကွံာ်အခိၣ်န့ၣ် အဒုးသုးဒ့ခိၣ်န့ၣ် အကိးလၢကၠီၤရိ လၢခံလီၤဘၣ်တၢ်က့ၤဆီတလဲကီးလၢဘယံၤ သုးခိၣ်ဘယံၤ အဃိန့ၣ်ဒီးပသ့ၣ်ညါဘၣ်လၢ ဖဲမဟါကတနံၤ 27 သီန့ၣ်မးနီၤ 9 လါ 2025 န့ၣ် အဝဲဒၣ် နီၣ်ဂံၢ်နီၣ်ဒွး သုးက့လွံၢ်အဂၤ 20 ကအိၣ်ဃၣ်ဃၣ်ဖဲန့ၣ်နီၤ တမ့ၢ်ထဲလၢ သုးရ့ၣ် 10 သုးဒ့ 2 အဝဲအသုးခဲလၢာ်ခဲဆ့ဘၣ်နီၤ ပၣ်ဃုာ်ဒီး PDF ဖိတနီၤဒီး အဝဲဒၣ် ကမျၢၢ်ဂၢၤသးတနီၤမးနီၤ အဝဲဒၣ် ပြည်သူ့စစ် အပတဲလဲၣ် ကမျၢၢ်လၢကွၢ်ထွဲဝဲဒၣ် ဒူသဝီသုးသ့ၣ်တဖၣ်န့ၣ်မးနီၤ ဟဲလီၤပၣ်ဃုာ် ဟဲလီၤကအိၣ်နီၣ်ဂံၢ် 20 20 ဘျဲၣ်ဘျဲၣ်ထဲန့ၣ်လီၤမးနီၤ ဟဲလီၤအိၣ်ဝဲဒၣ်ဖဲ ညၣ်ပျးထးန့ၣ်နီၤ ဖဲဖဲန့ၣ်အိၣ်ဒီးတိၤတဘိဒီး တိၤတဘိနီၤန့ၣ် ထံန့ၣ်ဟဲလီၤဆဲးဝဲဒၣ်ဖဲတနီသရံၣ် အဝဲထံကျိမးနီၤ တိၤတဘိန့ၣ် သုဟဲဆီသးဖဲန့ၣ် ဒီး ထံဖိကီၢ်ဖိကမျၢၢ်လ့ထီၣ်လ့လိၤဒီး သံကွၢ်ဝဲမး သုဟဲအိၣ်ဖဲမၤမလီၤ တဲဝဲဒၣ်လၢ ဟဲဟံးန့ၢ်ဝဲဒၣ်တၢ်ဘံၣ်တၢ်ဘၢ လၢကျဲ မုၢ်ကျဲဘိ တဲဝဲဒၣ်ဒ်န့ၣ် ဟဲဟံးန့ၢ်တၢ်ဘံၣ်တၢ်ဘၢလၢမတၤတဂီၢ်လဲၣ် ပတသ့ၣ်ညါဘၣ်မးနီၤ တဲဝဲဒၣ်လၢဟဲဟံးန့ၢ်တၢ်ဘံၣ်တၢ်ဘၢလၢကျဲပူၤ ကန့ၣ်လီၤ တဲကမျၢၢ်မးနီၤ ပသ့ၣ်ညါဘၣ်ဒ်န့ၣ် ကမျၢၢ်ဒီး ဟ့ၣ်ဝဲတၢ်ကစီၣ်ဒ်န့ၣ်ဒီး ပတသ့ၣ်ညါက့ၤဘၣ်နီၤ သုဟဲဟံးတၢ် အဝဲတၢ်ဘံၣ်တၢ်ဘၢလၢကျဲအီၤဒီး မ့ၢ်ဟဲအုၣ်ခီန့ၢ်ပယီၤကျဲ ဟဲအုၣ်ခီန့ၢ်ဒုၣ်ဒါ ပယီၤမ့ၢ်အီၤလဲၣ် အဝဲသုးကဟဲထီၣ် ပတသ့ၣ်ညါဘၣ်မးနီၤ ခဲခဲအဝဲသ့ၣ်ဟဲဆီသးလၢညၣ်ပျးထးနီၤ ပှၤလၢဟဲတီခိၣ်ရိၣ်မဲအီၤဒီး တမ့ၢ်ဒီးဘယံၤဘၣ် ခဲခဲန့ၣ် ဘယံၤပျဲလီၤဝဲဒၣ်လၢ စီၤ အမံၤလၢအဝဲဒၣ် ဆၣ်ဝါဖိ စီၤဆၣ်ဝါဖိတဲဝဲဒၣ် ခဲန့ၣ်ဟဲတီခိၣ်ရိၣ်မဲမးနီၤ ပှၤကညီဂၤ 20 ဘျဲၣ်န့ၣ် ပမ့ၢ်ကွၢ်ခဲခဲ ခဲခဲပသ့ၣ်ညါဘၣ်လၢအဝဲဒၣ်သုးရ့ၣ် 10 သုးဒ့ 2 န့ၣ် ဘၣ်တၢ်တီခိၣ်ရိၣ်မဲအပူၤကွံာ်န့ၣ် ကၠီၤရိ ခဲခဲန့ၣ်ဘယံၤ အဝဲသ့ၣ်နီၣ်ဂံၢ်နီၣ်ဒွးန့ၣ် ကအိၣ်က့ၤအဂၤ 20 ဆူၣ်ဆူၣ်လီၤ. အဝဲသ့ၣ်ပှၤအသုးဒ့န့ၣ် တစံၣ်ဖျိး တနီၤ လီၤမၢ်အံၤတနီၤမ့ၢ်လဲၤဖဲလဲၣ်က့ၤဖဲလဲၣ်သ့ၣ်မးနီၤ ပကတဲလၢစံၣ်ဖျိးန့ၣ်နီၤ အဝဲန့ၣ် အဂံၢ်အဘါတပှဲၤလၢၤဘၣ်နီၤ သုးဒ့တဒ့မးန့ၣ် နီၣ်ဂံၢ်နီၣ်ဒွးတပှဲၤလၢၤဘၣ် အိၣ်က့ၤအဂၤ 20 20 ဘျဲၣ်လီၤ. ခဲခဲမးန့ၣ် ဟဲလီၤအိၣ်ခိးတၢ်ဘံၣ်တၢ်ဘၢန့ၣ် ပၣ်ဃုာ်ဒံးဒီးအဝဲဒၣ် ဒီး အဝဲဒၣ် PDF ဖိတနီၤ ဒီးဂၢၤသးတနီၤမ့ၢ်နီၤ, အဝဲသဝီဂၢၤသးတနီၤ, အဝဲန့ၣ်မ့ၢ်ဒၣ်တၢ်ကစီၣ်ဖုၣ်ကိာ်ဖိလီၤ ဒုးသ့ၣ်ညါသုနီၤ, အိၣ်ဆူၣ်အိၣ်ချ့ခဲလၢာ်နီၤ. ပှၤဘျုးဒိၣ်မးလီၤ မိၢ်ဖါတံၢ် သရၣ်သမါလၢအမၤစၢၤဘၣ်ပှၤလၢ uniform ယဲၢ်စူၤ တဖံ ဒီးပသုးခိၣ်ကျၢၢ်သိ အဝဲဒၣ်ဃုန့ၢ်ပှၤတၢ်အိၣ်ဒီးစူၤဒီး ဃုန့ၢ်ပှၤတုၤလံ တုၤဝဲဒၣ် 13 သီလံလၢပအိၣ်အဃိသတးဒီး ပဒုးစံးဘျုးဘၣ်ဒံးဘၣ် ပှၤလၢအမၤစၢၤပှၤတၢ်န့ၣ်, အဃိသတးဒီးတနံၤညါအံၤလီၤ မၤအိၣ်ထံးချုးဒီး ယမၤစၢၤက့ၤအဝံ 10 ယူၤ လၢဂီၢ်န့ၣ်တယူၤ, တၢ်တဲခဲလၢာ်ခဲဆ့န့ၣ် ယဲၢ်ယူၤမး အဝံဂီၢ်န့ၣ် သၢယူၤ လၢဂီၢ် 10 ယူၤ, တၢ်ဘျုးဒိၣ်မးလီၤ မိၢ်ဖါတံၢ်သရၣ်သမါလၢအမၤစၢၤပှၤ ဃုာ်ဒီးပှၤမၤစၢၤတၢ်ဖိ ပဖံ အနီၢ်ကစၢ်ဒၣ်ဝဲယွၤကအိၣ်ဒီးအီၤ, ယွၤကမၤစၢၤအီၤလၢအတၢ်အိၣ်မူပူၤ, ပူၤဖျဲးဒီး တၢ်ဆူးတၢ်ဆါအအၢအသီသ့ၣ်တဖၣ်ညါန့ၣ်, မ့ၢ်တၢ်ဆၢဂ့ၤဆၢဝါဒီးတၢ်စံးဘျုးဘၣ်ဖံန့ၣ်လီၤ. အဝဲဒၣ်အဝံန့ၣ် သုးရ့ၣ်တၢ သုးဒ့ခံမး, အဃိသတးန့ၣ် အဝံပနုာ်အဂ့ၤ uniform ယဲၢ်ယူၤ တုၤလံမး လၢပအိၣ်ဂ့ၤဂ့ၤဘၣ်ဘၣ်လီၤ. တၢ်ဘျုး.